ဖးဒိကနၣ်သကိးကဒီးလံာ်စီဆှံဆူမဲာ်ညါတတီၤ, 1 မိၤၡ့ ဆၢဖိ 12 ဆၢဖိ 1 တုၤလၢ 20. ဒီးယွၤစံးဘၣ်စီၤအၤဘြၣ်, ဟးထီၣ်နဲလၢနထံနကီၢ်, ဒီးနဘူးနတံၢ်အအိၣ်, ဒီးလၢနပၢ်အဟံၣ်ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. ဒီးယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. ဒီးပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. ဒီးစီၤအၤဘြၣ်ဟးထီၣ်ဝဲဒ်ယွၤမၢလိအီၤအသိးန့ၣ်, ဒီးစီၤလိာ်လဲၤဝဲဒီးအီၤလီၤ. ဒီးလၢစီၤအၤဘြၣ်ဟးထီၣ်ဝဲလၢအၤရၣ်အပူၤန့ၣ် အသးပှၢ်တ့ၢ် 75 နံၣ်လီၤ. ဒီးစီၤအၤဘြၣ်ဟံးန့ၢ်အမါနီၢ်စၤရဲ, ဒီးအဖိဒိၣ်စီၤလိာ်, ဒီးကယဲၢ်တၢ်ဖိတၢ်လံၤလၢအမၤန့ၢ်ဝဲ, ဒီးပှၤလၢအန့ၢ်ဘၣ်ဝဲလၢအၤရၣ်အပူၤ, ဒီးဟးထီၣ်ဝဲဒ်သိးအကလဲၤဆူကီၢ်ကနၤဟၣ်, ဒီးဟဲနုာ်လၢကီၢ်ကနၤဟၣ်အပူၤလီၤ. ဒီးစီၤအၤဘြၣ်ခီဂာ်တၢ်လၢကီၢ်န့ၣ်အပူၤ, ပၢၢ်လၢစက့ၣ်အလီၢ်, ဖဲမိၤရံယၤအသ့ထိးဖၣ်န့ၣ်လီၤ. အကတီၢ်ဖဲန့ၣ် ပှၤကနၤဟၣ်ဖိအိၣ်လၢကီၢ်ပူၤန့ၣ်လီၤ. ဒီးယွၤလီၣ်ဖျါထီၣ်အသးလၢစီၤအၤဘြၣ်, ဒီးစံးဝဲဒၣ်, ယကဟ့ၣ်လီၤကီၢ်တဘ့ၣ်အံၤလၢနချံနသၣ်လီၤ. ဒီးမၤထီၣ်တၢ်လုၢ်အလီၢ်လၢယွၤ လၢအလီၣ်ဖျါထီၣ်အသးလၢအီၤအဂီၢ်ဖဲန့ၣ်လီၤ. ဒီးဟးဝဲဖဲန့ၣ်ဆူကစၢၢ်ကလိတဖျၢၣ် အိၣ်လၢဝ့ၢ်ဘ့းသ့လးအမုၢ်ထီၣ်တခီ, ဒီးသူၣ်အဒဲ အိၣ်ဒီးဝ့ၢ်ဘ့းသ့လးလၢမုၢ်နုာ်တခီ, ဒီးဝ့ၢ်ဂဲၤလၢမုၢ်ထီၣ်တခီလီၤ. ဒီးမၤတၢ်လုၢ်အလီၢ်ဖဲန့ၣ်လၢယွၤအဂီၢ်, ဒီးကိးထီၣ်ယွၤအမံၤလီၤ. ဒီးစီၤအၤဘြၣ်ဟးထီၣ်ဝဲ, ဒီးလဲၤတၢ်, ဒီးဟးဝဲဆူကလံၤထံးတခီလီၤ. ဒီးတၢ်သၣ်ဝံၤလီၤဒိ အိၣ်ထီၣ်လၢကီၢ်ပူၤန့ၣ်, ဒီးစီၤအၤဘြၣ်လဲၤလီၤဆူအဲၤကူပတူးဒ်သိးအကအိၣ်တမှံၤဖဲန့ၣ်လီၤ. အဂ့ၢ်ဒ်အံၤ, တၢ်သၣ်ဝံၤလီၤဒိန့ၣ် အိၣ်နးမးလၢကီၢ်ပူၤန့ၣ်လီၤ. ဒီးတၢ်မၤအသးဘူးထီၣ်လၢအကလဲၤနုာ်လၢကီၢ်အဲၤကူပတူး, ဒီးစံးဘၣ်အမါနီၢ်စၤရဲ, ကွၢ်ကွၢ်, ယသ့ၣ်ညါလၢပှၤကွၢ်နၤတမံၤ နမ့ၢ်ပိာ်မုၣ်အဃံအလၤလီၤ. ဒီးတၢ်ကမၤအသးဖဲပှၤအဲၤကူပတူးဖိထံၣ်ဘၣ်နၤဒီးကစံးဝဲ, အဝဲတဂၤအံၤမ့ၢ်အမါလီၤ. ဒီးကမၤသံယၤလီၤ. မ့မ့ၢ်ကဒုးမူဒံးနၤလီၤ. စံးလၢ်လၢနမ့ၢ်ယဒီပုၢ်ဝဲၢ်မုၣ်, ဒ်သိးတၢ်ကမၤဂ့ၤယၤလၢနဃိတက့ၢ်. ဒီးယသးကမူဒံးလၢနဃိလီၤ. ဒီးတၢ်မၤအသးဖဲစီၤအၤဘြၣ်ဟဲနုာ်လၢအဲၤကူပတူးအပူၤဒီး, ပှၤအဲၤကူပတူးဖိထံၣ်ဘၣ်ပိာ်မုၣ်န့ၣ်လၢအဃံအလၤဒိၣ်မးလီၤ. ဒီးဖၤရိၤအပဒိၣ်ဖးဒိၣ်တဖၣ်ထံၣ်ဘၣ်အီၤ, ဒီးစံးထီၣ်ပတြၢၤအီၤလၢဖၤရိၤအမဲာ်ညါ, ဒီးတၢ်ဆှၢနုာ်ပိာ်မုၣ်ဆူဖၤရိၤအဟံၣ်ပူၤလီၤ. ဒီးမၤဂ့ၤစီၤအၤဘြၣ်လၢအဃိ, ဒီးအိၣ်ဒီးသိ, ဒီးဂီၤဖံး, ဒီးကသ့ၣ်ယီၤအဖါ, ဒီးကုၢ်ပိာ်ခွါ, ဒီးကုၢ်ပိာ်မုၣ်, ဒီးကသ့ၣ်ယီၤမိၢ်, ဒီးကီၤလၤအူသ့ၣ်တဖၣ်လီၤ. ဒီးယွၤတီၢ်ဖၤရိၤဒီးအပှၤဟံၣ်ဖိလၢတၢ်တီၢ်ဖးဒိၣ်တဖၣ်လၢစီၤအၤဘြၣ်အမါနီၢ်စၤရဲအဃိလီၤ. ဒီးဖၤရိၤကိးန့ၢ်စီၤအၤဘြၣ်ဒီးစံးဝဲဒၣ်, နမၤယၤလၢမနုၤတမံၤလဲၣ်. အဝဲတဂၤမ့ၢ်နမါန့ၣ် နတဒုးနဲၣ်ဘၣ်ယၤ မ့ၢ်အဘၣ်မနုၤလဲၣ်. အဝဲအံၤမ့ၢ်ယဒီပုၢ်ဝဲၢ်မုၣ်န့ၣ် နစံးဘၣ်မနုၤလဲၣ်. ဒီးယကဟံးန့ၢ်ဘၣ်ဖုးအီၤလၢယမါလီၤ. ဒီးခဲကနံၣ်အံၤ ကွၢ်ကွၢ်, ဟံးန့ၢ်နမါ, ဒီးဟးထီၣ်တက့ၢ်. ဒီးဖၤရိၤမၤလိာ်အခ့အပှၤလၢအဂ့ၢ်အကျိၤ, ဒီးမၢအဟးထီၣ်ဒီးအမါ, ဒီးကယဲၢ်တၢ်လၢအအိၣ်ဒီးအီၤခဲလၢာ်လီၤ. 1 မိၤၡ့ အဆၢဒိၣ် 13 အဆၢဖိ 1 တုၤလၢ 18. ဒီးစီၤအၤဘြၣ်ဟးထီၣ်လၢအဲၤကူပတူး, အဝဲဒၣ်ဒီးအမါဒီးကယဲၢ်အတၢ်ခဲလၢာ်, ဒီးစီၤလိာ်လၢအသိးဆူကီၢ်ကလံၤထံးလီၤ. ဒီးစီၤအၤဘြၣ်ထူးဝဲတီၤဝဲ, ဒီးဆၣ်ဖိကီၢ်ဖိကျိၣ်စ့ဧိၤ, ဒီးထူဧိၤလွဲဧိၤအါမးလီၤ. ဒီးလဲၤဝဲဒ်အတၢ်လဲၤအသိး လၢကီၢ်ကလံၤထံးဆူဝ့ၢ်ဘ့းသ့လး, ဖဲအလီၢ်လၢအဒဲအိၣ်လၢအခီၣ်ထံး လၢဝ့ၢ်ဘ့းသ့လးဒီးဝ့ၢ်ဂဲၤအဘၢၣ်စၢၤ, ဖဲအလီၢ်လၢတၢ်လုၢ်လီၢ်အိၣ်လၢအမၤဝဲလၢအခီၣ်ထံးန့ၣ်လီၤ. ဒီးစီၤအၤဘြၣ်ကအိးထီၣ်ယွၤအမံၤဖဲန့ၣ်လီၤ. ဒီးစီၤလိာ်လၢအလဲၤတၢ်ဒီးစီၤအၤဘြၣ်အိၣ်စ့ၢ်ကီးဒီး သိအဖုတဖၣ်ဒီးဂီၤဖံးအဖုတဖၣ်ဒီးဒဲတဖၣ်န့ၣ်လီၤ. ဒီးဒ်သိးအကအိၣ်တပူၤဃီဒီးကီၢ်တလၢဘၣ်လၢအဂီၢ်ဘၣ်, အဂ့ၢ်ဒ်အံၤ, အတၢ်ဖိတၢ်လံၤအါဝဲတုၤအအိၣ်တပူၤဃီတသ့ဘၣ်လီၤ. ဒီးပှၤလၢအကွၢ်စီၤအၤဘြၣ်အဆၣ်ဖိကီၢ်ဖိအဒၢ, ဒီးပှၤလၢအကွၢ်စီၤလိာ်အဆၣ်ဖိကီၢ်ဖိအဒၢန့ၣ်, အ့ၣ်လိာ်ဆိးက့လိာ်အသးလီၤ. ဒီးအကတီၢ်ဖဲန့ၣ် ပှၤကနၤဟၣ်ဖိ, ဒီးပှၤပရစၤဖိ အိၣ်ဝဲဆိးဝဲလၢကီၢ်ပူၤန့ၣ်လီၤ. ဒီးစီၤအၤဘြၣ်စံးဘၣ်စီၤလိာ်, ယဃ့ကညးနၤ, မ်တၢ်အ့ၣ်လိာ်ဆိးက့လိာ်သုတအိၣ်ဒီးယၤဒီးနၤ, ဒီးယပှၤကွၢ်ဆၣ်ဖိကီၢ်ဖိဒီးနပှၤကွၢ်ဆၣ်ဖိကီၢ်ဖိတဂ့ၤ. အဂ့ၢ်ဒ်အံၤ, ပမ့ၢ်ဒီပုၢ်ဝဲၢ်လီၤ. ကီၢ်တဘ့ၣ်အံၤအိၣ်လၢနမဲာ်ညါ, ဒီဘ့ၣ်ညါတမ့ၢ်ဘၣ်ဧါ. မၤလီၤဖးလၢ်နသးဒီးယၤတက့ၢ်. မ့မ့ၢ်လၢစုစ့ၣ်တခီဒီး, ယကလဲၤဆူစုထွဲတခီလီၤ. မ့မ့ၢ်လၢစုထွဲတခီဒီး, ယကလဲၤဆူစုစ့ၣ်တခီလီၤ. ဒီးစီၤလိာ်ကျ့ထီၣ်အမဲာ်ဒီးထံၣ်ဘၣ်ယဲၢ်ဒ့ၣ်အပျီ, ဒီဘ့ၣ်ညါလၢအဘၣ်စီၣ်သကုၤဆးဒး, လၢယွၤတချုးမၤဟးဂီၤဒံးဘၣ် စဒိၣ်ဒီးကမိရၤ ဒ်ယွၤအတၤသၣ်အလီၢ်အသိး, ဒ်ကီၢ်အဲၤကူပတူး, ဖဲနဟဲနုာ်လၢဝ့ၢ်စိအါအသိးန့ၣ်လီၤ. ဒီးစီၤလိာ်ဃုထၢယဲၢ်ဒ့ၣ်အပျီဒီဘ့ၣ်ညါလီၤ. ဒီးစီၤလိာ်ဟးဝဲဆူမုၢ်ထီၣ်တခီ, ဒီးလီၤဖးလိာ်အသးသကိးသကိးလီၤ. ဒီးစီၤအၤဘြၣ်အိၣ်ဝဲဆိးဝဲလၢကီၢ်ကနၤဟၣ်အပူၤဒီး, စီၤလိာ်အိၣ်ဝဲဆိးဝဲလၢပျီအဝ့ၢ်တဖၣ်အပူၤ, ဒီးသူၣ်အဒဲဆူစဒိၣ်တခီလီၤ. ဒီးစဒိၣ်အပှၤကညီမ့ၢ်ပှၤအၢ, ဒီးပှၤတၢ်ဒဲးဘးဖိလၢယွၤအမဲာ်ညါဒိၣ်မးလီၤ. ဒီးယွၤစံးဘၣ်စီၤအၤဘြၣ်လၢစီၤလိာ်လီၤမုၢ်လီၤဖးဒီးအီၤအလီၢ်ခံန့ၣ်, ကျ့ထီၣ်နမဲာ်, ဒီးဖဲနအိၣ်အလီၢ်န့ၣ်, ကွၢ်ထီၣ်လၢကလံၤစိးဒီးလၢကလံၤထံး, ဒီးလၢမုၢ်ထီၣ်ဒီးလၢမုၢ်နုာ်န့ၣ်တက့ၢ်. အဂ့ၢ်ဒ်အံၤ, ကီၢ်လၢနထံၣ်ဘၣ်အီၤန့ၣ်, ယကဟ့ၣ်လီၤအီၤဒီဘ့ၣ်ညါလၢနၤ, ဒီးလၢနချံနသၣ်လီၤစိၤလီၤထီလီၤ. ဒီးယကမၤနချံနသၣ်ဒ်ဟီၣ်ခိၣ်အကမူၣ်အသိးသတးဒီး, ပှၤဂံၢ်ဟီၣ်ခိၣ်အကမူၣ်မ့ၢ်သ့ဒီး, ဂံၢ်နချံနသၣ်ကသ့စ့ၢ်ကီးလီၤ. ဂဲၤဆၢထၢၣ်လဲၤတၢ်လၢကီၢ်ပူၤ လၢအထီဒီးလၢအဒီတူာ်န့ၣ်တက့ၢ်. အဂ့ၢ်ဒ်အံၤ, ယကဟ့ၣ်လီၤအီၤလၢနၤလီၤ. ဒီးစီၤအၤဘြၣ်သုးအဒဲ, ဒီးလဲၤအိၣ်ဝဲဖဲမၤမရ့အသ့ထိးဖးလၢအအိၣ်လၢဝ့ၢ်ဃ့ဘြိး, ဒီးမၤထီၣ်တၢ်လုၢ်အလီၢ်လၢယွၤအဂီၢ်ဖဲန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒ်သိးကမူဝဲလၢပသူၣ်ကံၢ်သးလဲ, ဒီးဆိၣ်ဂ့ၤက့ၤပှၤကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.